လၢအဂ့ၤ နံၤလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်ခဲလၢာ်, တနံၤအံၤန့ၣ် အဲၣ်ဒိးပာ်ဖျါသုတၢ်ကစီၣ်လီၤဆီတခါဒီး ပဟံးန့ၢ်အီၤလၢအဝဲဒၣ် KIC တၢ်ကစီၣ်သန့လီၤနီၤ. KIC တၢ်ကစီၣ်အတၢ်ဂ့ၢ်ခိၣ်တီန့ၣ် ကွဲးလီၤဝဲဒၣ် ပယီၤသုးနုာ်လီၤအိၣ်ဝဲလၢသဝီပူၤအဃိ တၢ်ကီတၢ်ခဲအိၣ်ထီၣ်လၢလီၢ်ကဝီၤဖိကမျၢၢ် ကဟးထီၣ်က့ၤလီၤအဂီၢ်န့ၣ်လီၤ. အဝဲဒၣ်ဖဲလါ September 6 သီနံၤန့ၣ် အဝဲသ့ၣ်ကွဲးဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤလၢ အဝဲဒၣ် သဝီဖိသ့ၣ်တဖၣ်တၢ်ဟးထီၣ်က့ၤလီၤ ခီဖျိလၢပယီၤသုး ဟဲအိၣ်ဝဲဒၣ်လၢ DKBA တၢ်လီၢ်ကဝီၤမ့ၢ်နီၤ. အဃိန့ၣ် ဒီးပဖးကဒါက့ၤဝဲဒၣ်တၢ်ကစီၣ် အဂ့ၢ်မိၢ်ပှၢ်လၢဘၣ်တၢ်ကွဲးအီၤသ့ၣ်တဖၣ်န့ၣ်လီၤ. လၢကညီကီၢ်စဲၣ် တီနီၣ်မုၢ်ထီၣ် မၠၣ်ဝတံၤကလံၤထံးတကပၤန့ၣ် ခီဖျိလၢပယီၤသုး နုာ်လီၤအိၣ်လၢတၢ်ဘၣ်ဘျုး democracy DKBA တၢ်ပၢဟီၣ်ကဝီၤဝီၤလ့ၤဒီး စိစံမဲာ်သဝီတဖၣ်အပူၤအဃိ တၢ်ကီတၢ်ခဲအိၣ်ထီၣ်လၢလီၢ်ကဝီၤသဝီဖိကဟးထီၣ်က့ၤလီၤအဂီၢ်န့ၣ် ပသ့ၣ်ညါဘၣ်အီၤန့ၣ်လီၤ. ဖဲအပူၤကွံာ်လါမ့ၤအခါန့ၣ် သ့ၣ်ဘီဘိပယီၤသုးကလၢၤလၢတၢ်ထီၣ်မၤန့ၢ်ဝဲ ဒ်သိးကက့ၤဆ့ၣ်နီၤအိၣ်ကဒါအဂီၢ်ဒီး ကလုၢ်ဘၢဒိၣ်စိဖလူဝီၤလ့ၤကျဲအံၤအဂီၢ်န့ၣ် ပယီၤသုးကျိၤလၢ အိၣ်ဝီၤလ့ၤကျိဖးဒိၣ်လူၢ် ဝၣ်မံထၣ်အံၤတဖၣ် ဖဲလါ September 1 သီအနံၤန့ၣ် ဟဲနုာ်လီၤဟံးန့ၢ်အလီၢ်ဆီလီၤအသးအိၣ်ဝဲဒၣ်လၢ DKBA သုးဝဲၤလီၢ်ခိၣ်သ့ၣ် စိစံမဲာ်ဒီး လ့ဂီၤသဝီပူၤအဂၤ 300 ဃၣ်ဃၣ်န့ၣ်လီၤ. ကတီၢ်အံၤခီဖျိ တၢ်ကးတံာ်ဃာ်ဝဲ လ့ဂီၤဒီး စိစံမဲာ်ကျဲအဃိ လီၢ်ကဝီၤကမျၢၢ်တဖၣ် တၢ်ကီတၢ်ခဲ အိၣ်ထီၣ်လၢကဟးထီၣ်က့ၤလီၤတကးဒံးဘၣ် အမဲာ်ညါ ဖးယံာ်ဝဲလၢတၢ်ဒုးကကဲထီၣ်အဂ့ၢ်န့ၣ် လီၢ်ကဝီၤဖိတဂၤစံးဝဲဒၣ်ဒ်န့ၣ်လီၤ. အဝဲစံးဝဲလၢပယီၤသုးနုာ်လီၤအိၣ်လၢ စိစံမဲာ်ဒီးဝီၤလ့ၤ ဟီၣ်ကဝီၤလၢာ်လံ မ့ၢ်ဝံၤပံာ်ဃာ်ဝဲကျဲ တဟ့ၣ်ဒုးလဲၤသဝီဖိလၢၤဘၣ်. ခဲအံၤ စိစံမဲာ်ဒီးဝီၤလ့ၤန့ၣ် တပျဲဖၠးဝဲလၢၤဘၣ်. ပှၤပံာ်ဃာ်ကျဲဒ်အံၤအဃိ တၢ်ကီတၢ်ခဲဒုးအိၣ်မ့ၢ်နီၤ. ပှၤပံာ်ဃာ်ကျဲဒ်အံၤအဃိ ပှၤဟဲပှ့ၤအီၣ်တၢ်တအိၣ်လၢၤဘၣ်. အဂ့ၢ်န့ၣ် KIC ပာ်ဖျါဝဲဒၣ်န့ၣ်လီၤ. ခီဖျိလၢပယီၤသုးနုာ်လီၤအိၣ်လၢသဝီပူၤအဃိ လီၢ်ကဝီၤကမျၢၢ်တဖၣ်ဘၣ်ယိၣ်လၢတၢ်ဒုးကကဲထီၣ်ဒီး လဲၤစံၣ်အိၣ်ဃာ်ဝဲလၢ သူမှဲကျိထံဝၣ်ခီကီၢ်ကၠီၣ်တဲၣ်ပူၤအိၣ်ဝဲအသိးန့ၣ် တနီၤန့ၣ် လၢတၢ်ဘံၣ်တၢ်ဘၢအဂီၢ် မုၢ်နၤခီန့ၣ် လဲၤမံဝဲလၢသီခါဖၠၣ်အဂ့ၢ်န့ၣ် လီၢ်ကဝီၤဖိတဖၣ်စံးဝဲဒၣ်န့ၣ်လီၤ. မ့မ့ၢ်ပှၤလ့ဂီၤဒုးစံၣ်လၢာ်လံ, ပှၤစိစံမဲာ်ဒုးအိၣ်တနီၤဒံး, အိၣ်ဒၣ်လၢအိၣ်ခိးဟံၣ်အိၣ်ခိးစဲၣ်တဖၣ်န့ၣ်လီၤ. ကစူၤတၢ်ဖိတၢ်လံၤခီဒုးစူၤတသ့ဘၣ်ခီဖျိလၢတၢ်ဖိတၢ်လံၤအိၣ်အါအဃိမ့ၢ်နီၤ. ဒ်န့ၣ်အဂ့ၢ်န့ၣ် လီၢ်ကဝီၤဖိလၢတအဲၣ်ဒိးပာ်ဖျါအမံၤလၢအဂၤတဂၤစံးဝဲဒၣ် KIC န့ၣ်လီၤ. ပယီၤသုးနုာ်လီၤလီၢ်အိၣ်လၢ DKBA တၢ်ပၢဟီၣ်ကဝီၤပူၤဒ်အံၤအဖီခိၣ် DKBA ခိၣ်နၢ်တနီၤနီၤ ပယီၤသုးအဘၢၣ်စၢၤ တၢ်ပာ်ဖှိၣ်မၤသကိးတၢ်အိၣ်ဝဲတမံၤမံၤအဂ့ၢ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ပှၤဘၣ်မူဘၣ်ဒါတဂၤ ပဲာ်ထံနီၤဖးဝဲစံးဝဲဒၣ်ဒ်န့ၣ်လီၤ. ဘၣ်ဃးတကီၢ်ခါတၢ်အိၣ်သးလၢဟီၣ်ကဝီၤအပူၤအံၤ DKBA ပှၤဘၣ်မူဘၣ်ဒါတဂၤစံးဝဲ မ့မ့ၢ်လီၢ်ကဝီၤဖိတဖၣ်ဒုး ခီဖျိစုကဝဲၤတအိၣ်ဘၣ်အဃိ ပှၤတဟ့ၣ်ဒုးလဲၤဘၣ်ဒုးလဲၤဝဲန့ၢ်ဝဲလဲၣ်. မ့မ့ၢ် DKBA ခီ လဲၤန့ၢ်မ့ၢ်နီၤ ဘၣ်ဆၣ်ကဘၣ်လဲၤတဲဘၣ်လၢန့ၣ်တကပၤ လၢ KNLA တကပၤအဃိ ဘၣ်ယိၣ်လၢ ပှၤစိကမိၣ်တမျိုးမျိုးမ့ၢ်နီၤ. အဃိန့ၣ် ပအိၣ်လၢပကစၢ်လီၢ်လီၤ. အဂ့ၢ်န့ၣ် စံးဘၣ် KIC န့ၣ်လီၤ. ကတီၢ်ခဲအံၤခီဖျိဒုးယၤတၢ်ဖ့ၣ်ဆၢအိၣ်ထီၣ်အဃိ ပယီၤသုးကးတံာ်ဃာ်ဝဲ မၠၣ်ဝတံၤကလံၤထံး ဖလူဝီၤလ့ၤကျဲအသိး DKBA ဒီး KNLA တကပၤစ့ၢ်ကီး ဟ့ၣ်ပလီၢ်လီၢ်ကဝီၤဖိတဖၣ်လၢတဘၣ်ဟးထီၣ်က့ၤလီၤဘၣ်အိၣ်ဝဲအဂ့ၢ်န့ၣ် ပသ့ၣ်ညါဘၣ်အီၤန့ၣ်လီၤ. ဒီးတနံၤအံၤစ့ၢ်ကီး ပသ့ၣ်ညါဘၣ်စ့ၢ်ကီးလၢ အဝဲဒၣ် လၢ သုးက့ဃုတကပၤစ့ၢ်ကီး အဝဲဒၣ်မ့ၣ်ပိၢ်ပိၢ်ဖးတဖျၢၣ် ဒီးမ့ၣ်ပိၢ်ပိၢ်ဖးဒ်တမ့ၢ်မ့ၢ်နီၤ အဝဲဒၣ်ပယီၤသုးခးလီၤကျိလၢ အဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်လၢဝၤခးတကပၤန့ၣ် ဒီးခးလီၤဝဲ ဒီး ဘၣ်ဒုး ဘၣ်ဝဲလၢတၢ်ချၢဖးယံာ်ယံာ်န့ၣ် တၢ်ပယီၤသုးန့ၣ် ပသ့ၣ်ညါကွၢ်ဒဲးလီၤ မ့ၢ်ခးကျိန့ၣ် တမ့ၢ်တလိၤတဃီနီတဘျီဘၣ်. ဒီး ဖဲန့ၣ်အီၤဒုးန့ၣ် ပှၤခးဝံၤဝဲလီၢ်ခံအီၤဒုးဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်လၢဝၤခးတကပၤခးလီၤဝဲဒၣ်ကျိအီၤဒုးန့ၣ် ပသ့ၣ်ညါဝဲဒၣ်လၢပယီၤသုးဒုးသံတဘျုးဂၤညါ ဒီးလၢအကျါန့ၣ် ပၣ်ဃုာ်ဒၣ်လၢသုးကျိၤခိၣ်တဂၤမ့ၢ်နီၤ ပယီၤသုးကျိၤခိၣ်တဂၤ သံဝဲဒၣ်အဂ့ၢ်န့ၣ် အဝဲဒၣ်လၢ KNLA တကပၤပာ်ဖျါဝဲဒၣ် လၢ တနံၤညါန့ၣ်လီၤမ့ၢ်နီၤ. အဝဲသ့ၣ်ပှၤလၢတဲဖျါတၢ်ဂၤဒီး ခီဖျိလၢ တၢ်အိၣ်သးအဖီခိၣ်န့ၣ် အဝဲသ့ၣ်တတဲဖျါဝဲဘၣ်. ဒီးဖဲမုၢ်ကၢၤစ့ၢ်ကီး ဖဲအပူၤကွံာ် အဝဲဒၣ် စးကီးမုၢ်နံၤစ့ၢ်ကီး ပသ့ၣ်ညါစ့ၢ်ကီးလၢ အဝဲဒၣ်တနံၤညါအံၤမ့ၢ်နီၤ တနံၤညါအံၤ အဝဲဒၣ် 6 သီနံၤန့ၣ် ပသ့ၣ်ညါဝဲဒၣ်လၢပယီၤ ဖဲမုၢ်ကၢၤန့ၣ် ဟါခီလီၤ အဝဲ 18 နၣ်ရံၣ် 18 နၣ်ရံၣ်ဝဲလၢ 18 နၣ်ရံၣ် ပကတဲ 6 နၣ်ရံၣ် 7 နၣ်ရံၣ်ဖဲန့ၣ် ဆၢကတီၢ်န့ၣ် ပယီၤခးကျိဖးဒိၣ် 120 မ့ၢ်နီၤ. ခဲအံၤနာ်က့န့ၣ် အဝဲဒၣ်ခးဒံးပယီၤဒံး အဃိန့ၣ် ဒီးပကကွၢ်ပၠးဝဲ တၢ်ဖ့ၣ်ဆၢတခါမ့ၢ်ကဒိၣ်ထီၣ်လၢထီၣ်တလံလဲၣ်. ကမၤသးဒ်လဲၣ် ဒီးကဆူၣ်ထီၣ်ကစၢ်လီၤဒီးပတသ့ၣ်ညါဘၣ်ဒီး ပသ့ၣ်ညါလၢပယီၤသုးသ့ၣ်တဖၣ်န့ၣ် တၢ်တအိၣ်ဝဲဒၣ်လၢ တၢ်တလါညါအတီၢ်ပူၤန့ၣ် အဝဲသ့ၣ်ကစးထီၣ်ဃုက့ၤဝဲမ့ၢ်နီၤ. အဝဲဒၣ်တၢ်တလါညါအတီၢ်ပူၤလီၤမ့ၢ်နီၤ ဖဲကဘၣ်ပှဲၤသီလဲၣ်ဒီးပတဲတဘၣ်ဘၣ်. ဖဲမုၢ်ဂီၤခီနာ်က့န့ၣ် ဟါခီလီၤ အဆၢကတီၢ်န့ၣ် ယစဲးဖိလၢ တၢ်မဲာ်ညါစ့ၢ်ကီးတဲဝဲဒၣ်လၢပယီၤစးထီၣ်ဃုဂဲၤလံ. ပယီၤဃုဂဲၤန့ၣ် အပီၣ်တကၠိဖိလီၤန့ၣ် ပတသ့ၣ်ညါဘၣ်လၢပယီၤခးလီၤကျိဘၣ်ဒိ အဃိန့ၣ် တၢ်ခးအံၤခးဆၢဝဲဒီးဖဲန့ၣ်သုးကျိၤခိၣ်သံတဂၤ ဒီးပသ့ၣ်ညါလၢကဃုဂဲၤအါထီၣ်ဝဲအါဂီၢ်ဂီၢ်လီၤ. ဒီးပသ့ၣ်ညါဝဲဒၣ်လၢ သုးမုၢ်ဒိၣ်လၢတၢ်မဲာ်ညါသ့ၣ်တဖၣ်တဲဘၣ်ယၤလၢ သ့ၣ်နီၣ်ဘၣ်ပှၤလၢတၢ်ထုကဖၣ်နီၤ ကၠီ ခီဖျိလၢ အဝဲဒုၣ်ဒါသ့ၣ်တဖၣ်ဟဲနုာ်လီၤအါဒီး အဝဲဒၣ်ကဟဲဟံးက့ၤဝဲဒၣ်သ့ၣ်ဘီဘိတၢ်လီၢ်မ့ၢ်နီၤ. အဝဲသ့ၣ်အိၣ်ဒီးတၢ်တိာ်ကျဲၤဒ်န့ၣ် မ့ၢ်က့ၤဆ့ၣ်နီၤဖဲန့ၣ်အီၤန့ၣ် သ့ၣ်ညါဝဲဒၣ်လၢတၢ်ဆဲးတၢ်လဲၤဘၣ်ဝဲလၢ တၢ်ကူၣ်လဲၤမၤကၤ ဘၣ်ဝဲလၢစံးဘီယ့တက့ၢ်န့ၣ် အတၢ်န့ၣ် ကကိၣ်ညၣ်လီၤမ့ၢ်နီၤ. ဒီးအဝဲသ့ၣ်မ့ၢ်ဘၣ်လၢသ့ၣ်ဘီဘိန့ၣ် အဝဲသ့ၣ်လူၤဝဲဒၣ်စ့ၢ်ကုာ်သ့ၣ် နုာ်လီၤအဒိန့ၣ် ပှၤသုးကလၢၤလၢတၢ်ဃၣ်ဃၢၤဝဲတၢ်မ့ၢ်ခးသ့ၣ်တဖၣ်ဒီး အဝဲသ့ၣ်နုာ်လီၤဝဲဒၣ် မၤစၢၤလိာ်သးကညီအဂီၢ်မ့ၢ်နီၤ. အဃိန့ၣ်ကဲဝဲဒၣ် target တခါ မ့ၢ်တၢ်လၢဃၣ်ဃၢၤန့ၣ် သုကဲသုသ့ၣ်ညါလီၤ အဝဲသ့ၣ်တမ့ၢ်လူၤဝဲထဲန့ၣ်ဘၣ်, လူၤဝဲဒၣ်လၢစံးဘီယ့အကျဲ လၢတၢ်အါထီၣ်က့ၤလီၤအလီၢ် ကန့ၢ်အါဂီၢ်မ့ၢ်နီၤ. အဃိန့ၣ် အဝဲဒၣ်ပပှၤကလုာ်ခဲလၢာ်ကသ့ၣ်နီၣ်ဘၣ်ဝဲဒၣ်ပှၤကလုာ်သုးမုၢ်ဒိၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်လၢအမ့ၢ်ဝဲဒၣ် KF လၢအအိၣ်ဝဲဒၣ်လၢ သုးက့ဃုတကပၤန့ၣ်လီၤ. တၢ်ဘျုးဒိၣ်မး.